မၤန့ၢ်အီၣ်ကဲ ပူၤဒုၣ်ပူၤဒါ, မၤယလဲၣ်. Don't break the branch. Don't break it like that. No, no. See? I didn't. It was already off. No, don't. It was already off. All right. ပကတဲဘၣ်ဃး အဝဲ ယနၢ်ဟူကရံးကရံး KNU အဝဲ အသီတဖု ပၢတၢ်အသီ 100 အဲၣ်ဒိးဘိးဘၣ်သ့ၣ်ညါလီၤဝဲတၢ်လီၤဆီ ခီပညီတၢ်မၤတၢ်လိၣ်ထီၣ်ကဲထီၣ် အဲၣ်ဒိးပာ်ဖျါထီၣ်ဝဲမးနီၤ. အခီပညီန့ၣ် အသီ 100 အံၤ management အသီအံၤ တၢ်အသီဟဲပၢထီၣ်တၢ်ဆီတလဲမနုၤ ဟဲကဲထီၣ်မနုၤမတၤယါန့ၣ်မးနီၤ. ဒီးယနၢ်ဟူ ပှၤတဲ သီၣ်ကသုဖးဘၣ်ယၤလၢ တဲဝဲဒၣ် NCA န့ၣ်ဟးဂီၤလံ တဲဝဲ, မနုၤမတၤ, okay ဟးဂီၤတဟးဂီၤဟးန့ၣ်လၢယဂီၢ်န့ၣ် အရ့တဒိၣ်ဘၣ်. နာ်က့လၢအဝဲတနံၤညါအဲၣ်ဒိးတဲဃီန့ၣ် အဝဲသ့ၣ်တဲဝဲဒၣ်လၢ ပကမၤလၢ federal democracy တၢ်သံကွၢ် နတဲလၢပကမၤလၢ federal democracy န့ၣ် အခီပညီယါလဲၣ်. ခီပညီန့ၣ် ပှၤကနၣ်နတၢ်အဝံၤလီၤ, ပှၤမ့ၢ်က့ၤလီၤဘၣ်က့ၤမၤမတၤလီၤ. ခီပညီန့ၣ် ကနၣ်ဝံၤလံ okay ပကမၤ federal democracy လီၤ. Okay ကနၣ်ဝံၤလံ ယကက့ၤအံၤ ယကဘၣ်မၤမတၤလဲၣ်. ဒီးလၢ ပတၢ်တိာ်ပာ်တခါအံၤကလၢထီၣ်ပှဲၤထီၣ်န့ၣ် မတၤတဂၤဘၣ်တသ့ၣ်ညါဘၣ်. မ့ၢ်ဒ်နကဲသုးခိၣ်ဧါ, သုးခိၣ်ဖိဧါ, သုးခိၣ်ဒိၣ်စိဧါ, မနုၤမတၤနလဲၤကနၣ်, ပကမၤ federal democracy လီၤ. သုးခိၣ်ဖိကနၣ်ဝံၤလီၤ ဘၣ်က့ၤမၤမတၤလီၤ. အတသ့ၣ်ညါဂၤဂၤ, အတသ့ၣ်ညါနီတဂၤဘၣ်. ဘၣ်မတၤလဲၣ် အခီပညီ အတၢ်ပညိၣ်ဃီဒီး vague မ့ၢ်နီၤ, vague န့ၣ် ပှၤကညီကတဲလဲၣ်, အတရှဲဘၣ်, အကဒုကယီၢ်, အတလီၤတံၢ်ဘၣ်. န့ၣ် အခီပညီန့ၣ် ယမ့ၢ်ဟံးအခီပညီတမံၤသ့ၣ်န့ၣ် နမ့ၢ်ဟံးအခီပညီတမံၤသ့ၣ် နဟံးတမံၤ ယဟံးတမံၤဝဲနီၤ, BGF တဲ ပကမၤ federal democracy ယဲ, DKBA တဲ ပကမၤ federal democracy ယဲ, PC မၤ federal democracy ယဲ, အမၤမတၤလီၤ, အမၤတၢ်လဲၤဂၤကျိၤဂၤကျိၤ အမတၤလဲၣ်, အခီပညီအတၢ်ပညိၣ်လၢ federal democracy ခါန့ၣ် ယကွၢ်လၢယဂီၢ်န့ၣ် အခီပညီတအိၣ်ဘၣ်မ့ၢ်နီၤ, မတၤဒုး အတလီၤတံၢ်ဘၣ်, ပှၤကနၣ်တၢ်ဝံၤန့ၣ် ပှၤဘၣ်မၤမတၤလဲၣ်ဘၣ် တသ့ၣ်ညါနီတဂၤဘၣ်. အဃိန့ၣ်န့ၣ် မ့ၢ်ကွၢ်လၢ ခီပညီ မ့ၢ်အဲၣ်ဒိးပာ်ဖျါထီၣ် တၢ်ဆီတလဲအနီၢ်ကီၢ်န့ၣ်န့ၣ်, မၤပာ်ဖျါတၢ်ဆီတလဲအနီၢ်ကီၢ်န့ၣ်န့ၣ်, တၢ်လၢအဝဲသ့ၣ်မၤဝဲကသ့န့ၣ်န့ၣ် ကြၢးမၤမ့ၢ်နီၤ. အဒိန့ၣ် 2024 န့ၣ်အဒိမ့ၢ်နီၤ, 2024 ကီၢ်ဆၢခဲလၢာ် ပကက့ၤပၢက့ၤ ကီၢ်ဆၢခဲလၢာ် ခီပညီလၢပှၤကညီကီၢ်ဆၢမ့ၢ်နီၤ, တမ့ၢ်ပတတဲလၢတရူးကီၢ်ဆၢ ချင်းကီၢ်ဆၢဘၣ်, ကီၢ်ဆၢလၢအအိၣ်ဝဲဒၣ် ပသုးက့ကီၢ်ဆၢခဲလၢာ်န့ၣ်, မ့ၢ်နီၤ စးထီၣ်လၢ သုးက့ 5 လီၤလၢသုးက့ 7 သုးက့ 6 သုးက့ 4 ခဲလၢာ်န့ၣ်န့ၣ် ပကက့ၤ control က့ၤလီၤ. ဟ့ၣ်နၤဒိ နဆိကမိၣ်ဝဲ ပှၤလၢကနၣ်တၢ် ပှၤလၢဟဲကနၣ်တၢ်န့ၣ် ပကီၢ်ခိၣ်ကီၢ်နၢ်ဒီးမ့ၢ်တဲဒၣ်ယၤန့ၣ်န့ၣ် ပမ့ၢ်က့ၤလီၤ ပဘၣ်က့ၤမၤယဲလဲၣ် တရှဲယၤ နဆိကမိၣ်ဝဲ ယကဲသုးခိၣ်ဂၤ အဒိန့ၣ်မ့ၢ်နီၤ ယက့ၤလၢယလီၢ်ဒီး ခီပညီ တၢ်ပညိၣ်လၢ 24 အံၤ ပကဘၣ်က့ၤမၤန့ၢ်က့ၤ ကီၢ်ဆၢခဲလၢာ်လီၤ. မ့ၢ်နီၤ ဖဲန့ၣ် 2030 န့ၣ်န့ၣ် ပဟီၣ်ကဝီၤကဘၣ်လဲၢ်ထီၣ် 200 မျးကယၤဒိန့ၣ် ဝါ 100 မျးကယၤ တခါခါမ့ၢ်နီၤ အဝဲ ဟီၣ်ကဝီၤကဘၣ်လဲၢ်ထီၣ် အခီပညီန့ၣ် တၢ်ပညိၣ်တၢ်တိာ်ပာ်မ့ၢ်လီၤတံၢ်ယဲအံၤဟီဒီး ပထိၣ်အပစီၤသ့မ့ၢ်နီၤ. ပထိၣ်ပကၠီၤသ့အခီပညီန့ၣ် တနံၣ်တနံၣ် တၢ်မၤန့ၣ် လဲၤမဲာ်ညါ လဲၤလီၢ်ခံဧါ, ပထိၣ်အီၤသ့ သုးက့ခိၣ်တဂၤ, သုးက့ခိၣ်တဂၤ, တီၣ်ထီၣ်သုးက့ခိၣ်, ကဲ, 2 နံၣ်, ကဲသုးက့ခိၣ် 2 နံၣ်, အတၢ်မၤလဲၤမဲာ်ညါလဲၤလီၢ်ခံ ထိၣ်အီၤတသ့ဧါ, ထိၣ်သ့ဝဲ အဟီၣ်ကဝီၤလဲၢ်ထီၣ်ဆှါလီၤ, ပယီၤစခါလီၤဝဲဖျၢၣ်လီၤ, မ့ၢ်နီၤ ပဒူသဝီနုာ်အီၤလၢပတၢ်ပၢတၢ်ပြးဝဲဖျၢၣ်လီၤ, ပထိၣ်အီၤသ့မ့ၢ်နီၤ, အခဲအံၤပတဲလၢ federal democracy လီၤဒီး သုးက့ခိၣ်ဒီးတဲဘၣ် federal democracy ယဲၢ်ဝဲဒၣ်သ့ၣ်မ့ၢ်နီၤ, အသနာ်က့ ကဲသုးက့ခိၣ်နံၣ် 100 ဒီး တၢ်ဒုးအတလီၤဆီ လဲၤမဲာ်ညါတသ့ၣ်ညါ လဲၤလီၢ်ခံအတသ့ၣ်ညါ, အခီပညီ အတၢ်ပညိၣ်ဝဲတစဲး တၢ်ပညိၣ်ဝဲတလီၤတံၢ်, နထိၣ်အီၤတသ့ နကၠီၤတသ့, federal democracy နကလဲၤထိၣ်ယၤလီၤ. NUG န့ၣ်တဲတခါဃီ, တဲယၤန့ၣ် BGF ဘၣ်တဲယၤန့ၣ် PC တဲယၤန့ၣ်, အအိၣ်ဒၣ် နကနၣ်လၢ အမံၤဒုး အဖျါလၢ အဃံအလၤမးနီၤ, သနာ်က့အီၤဒီး လၢတၢ်ဒိၣ်ထီၣ်ထီထီၣ်အဂီၢ်ဒီး ယတထံၣ်တၢ်နီတမံၤဘၣ်မးနီၤ, alright, ဟးလူၤဖိသၣ်အဃိဒီး တဲဒီးသုတခါဃီ, ဆိကမိၣ်တဲပှဲၤန့ၣ်ကဲလီၤနီၤ, အဝဲန့ၣ်ကဲယတၢ်ထံၣ်ဝဲနီၤ, ပှၤကတဲအ့ၣ်ကိၣ်လိၣ်သိၣ်ခံပူၤ နလိၣ်ဘၣ် တဲပျးသုယဲန့ၣ်, အဝဲ ပဒိၣ်ဒီးမ့ၢ်တတဲဘၣ်နာ်က့, ပသုးမုၢ်သံၣ်ဘိဒီး အဝဲမ့ၢ်မၤလီၤတံၢ်က့ၤအဝဲသ့ၣ်တၢ်ပညိၣ်မ့ၢ်နီၤ, 2023 အလၢာ်အံၤ မၠၣ်ဝတံၤကဘၣ်နုာ်လၢပတၢ်ပၢပူၤအဒိန့ၣ်, ဟ့ၣ်နၤဒိမးနီၤ, 2024 အဝဲ ကီၢ်ဆၢ ဃိၣ်သၢဖျၢၣ်အမနုၤအလီၢ်လၢ်လၢ်က့န့ၣ်, ကဘၣ်နုာ်အီၤလၢပတၢ်ပၢတၢ်ပြးပူၤခဲလၢာ်, မဲာ်သဝီဧါ, ခဲလၢာ်မ့ၢ်နီၤ ပတဲဟ့ၣ်မိၢ်ဖိက့ၣ်ဧါ, ဟ့ၣ်နၤဒိ, နဟ့ၣ်ဝဲတၢ်ပညိၣ်ယါန့ၣ်, မ့ၢ်နီၤ ကဲသုးက့ခိၣ်တဂၤ, ကဲ 2 နံၣ် 3 နံၣ်လံ အဝဲ တၢ်တလီၤဆီနီတမံၤဘၣ် ဒီးခီပညီသုးက့ခိၣ်ဂၤကျိာ်တကျိာ် နထိၣ်အသ့မးနီၤ, အခဲအံၤ တၢ်ထိၣ်တအိၣ်နီတမံၤဒီး အဃိသုးက့ခိၣ်တၢ်မၤလဲၤမဲာ်ညါတသ့ၣ်ညါ လဲၤလီၢ်ခံတသ့ၣ်ညါ, သုးက့ခိၣ်တၢ်မၤၡိးလၢ casino ဖဲန့ၣ်, အဃိန့ၣ်ဒီး မၤတၢ်ပၢၢ်ဆၢဒုးဒီး အိၣ်မးကန့ၣ်မ့ၢ်နီၤ, အိၣ်ဒီးသံကွံာ်တဂၤတဂၤ, အိၣ်ဒီးသးပှၢ်တဂၤတဂၤ, လဲၤကန့ၣ်မး, လၢတၢ်ဆၢကတီၢ်, alright တဲဝဲန့ၣ်ကဲလံနီၤ တၢ်ဘျုးယွၤဆိၣ်ဂ့ၤသု မၤန့ၢ်အီၣ်ကဲ ဒုၣ်ပူၤဒါ.